အဆိယစံးဘျုးဘၣ်ကစၢ်ယွၤ လၢကစၢ်ယွၤပာ်မူဒံးယၤ, ဒီးကစၢ်ယွၤဟ့ၣ်ယၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ဒီးကစၢ်ယွၤ ဟ့ၣ်ဒုးထံၣ်ဒံးယၤအစုတၢ်ဘၣ်တ့ အဘူးကတၢၢ် ယထံၣ်ဘၣ်ဒံးယဟံၣ်ဖိဃီဖိ, ဒီးယသးခုဒိၣ်မးလၢကစၢ်ယွၤ ဟ့ၣ်ဒံးယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢယကတဲဖျါထီၣ်ဘၣ် ကစၢ်ယွၤအတၢ်မၤဂ့ၤမၤဝါ ဒီပုၢ်ဝဲၢ်ပှၤကွၢ်တၢ်လၢကလံၤကျါခဲလၢာ်, ယဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, ပတၢ်အိၣ်မူတနံၤဒီးတနံၤ တဒ်သိးလိာ်သးဘၣ်. တနံၤညါအံၤ ပကမၤတၢ်တမျိုးဒီး အသီတနံၤန့ၣ် ပကမၤတၢ်အသီတမံၤ, ပအီၣ်တၢ်စ့ၢ်ကီးတနံၤဒီးတနံၤန့ၣ် အတဒ်သိးလိာ်သးဘၣ်. အကဲဝဲတနံၤခီန့ၣ် တၢ်ဆၢကတီၢ်န့ၣ် အိၣ်ဝဲဒၣ် 24 နၣ်ရံၣ်, ကစၢ်ယွၤအဲၣ်ပှၤဒ်သိးသိးလီၤ. လံာ်စီဆှံတဲဒၣ်, ကစၢ်ယွၤတအဲၣ်ဒိးဆံးအါစှၤတၢ်ဘၣ်. ကစၢ်ယွၤဟ့ၣ်ဝဲနၤ တၢ်ဆၢကတီၢ် 24 နၣ်ရံၣ်, ယၤဒီး 24 နၣ်ရံၣ် ဒ်သိးသိးလီၤ. တၢ် 24 နၣ်ရံၣ်အတီၢ်ပူၤန့ၣ် ပကမၤမတၤဒ်လဲၣ်. တၢ် 24 နၣ်ရံၣ်အတီၢ်ပူၤန့ၣ် ပကလဲၤဖံးလဲၤမၤ ဒီးပကဖီအီၣ်တ့ၤအီၣ်လၢပဟံၣ်ပဃီ, ပလဲၤတၢ်ဖံးတၢ်မၤဒီး 8 နၣ်ရံၣ်, ထံကီၢ်လၢပဟဲအိၣ်အမဲရကၤကီၢ် ပဘၣ်မၤတၢ်ဆးကတၢၢ် 8 နၣ်ရံၣ်, အါန့ၢ်ဒံး 8 နၣ်ရံၣ် 9 နၣ်ရံၣ် နၣ်ရံၣ် 10 ပှၤတနီၤမၤဝဲ, တၢ်ဆၢကတီၢ် 24 နၣ်ရံၣ်န့ၣ် ဒီးပဟးက့ၤတုၤပမံ လၢကစၢ်ယွၤအဂီၢ်န့ၣ် ပဟ့ၣ်လီၤပတၢ်ဆၢကတီၢ်အိၣ်လီၤ. အဝဲန့ၣ် ပဘၣ်စံးဘျုးကစၢ်ယွၤလၢပန့ၢ်ဘၣ်ဒံးတၢ်ဆၢကတီၢ်, ပသးသမူမ့ၢ်ဟးထီၣ်ကွံာ်လၢဟီၣ်ခိၣ်အံၤန့ၣ် ပကမၤလၤကပီၤကစၢ်ယွၤတသ့လၢၤဘၣ်, ပကတဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါတသ့လၢၤဘၣ်, ပကဆိၣ်ဂ့ၤပဟံၣ်ဖိဃီဖိတသ့လၢၤဘၣ်, ပကဘါထုကဖၣ်န့ၢ် ပှၤဘၣ်ကီဘၣ်ခဲမုၣ်ကမဲဖိဃဲ ပတၢ်အိၣ်ဖှိၣ်အဂီၢ် ပဘါထုကဖၣ်တသ့လၢၤဘၣ်. ဖဲလၢပမူဒံးတနံၤညါန့ၣ် ပတၢ်ဆၢကတီၢ်အိၣ်ဝဲလၢ ပကဆိၣ်ဂ့ၤတၢ်ဒီးပကဘါထုကဖၣ်တၢ်လၢကစၢ်ယွၤအအိၣ်, ဒီးပကတဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါလီၤ. တၢ်ဆၢကတီၢ်ဖဲပအိၣ်မူခဲခါန့ၣ် မ့ၢ်ဝဲဒၣ်တၢ်အီကူအီပှဲၤ ပမ့ၢ်ကွၢ်လၢနီၢ်ခိတကပၤန့ၣ် ကစၢ်ယွၤဆိၣ်ဂ့ၤပှၤ ကစၢ်ယွၤဘျုးဖှိၣ်သီန့ၣ် အိၣ်ဝဲကိးမုၢ်ဂီၤဒဲးထီဘိလီၤ. ဟံၣ်ပူၤန့ၣ် ပတၢ်အီၣ်တၢ်အီန့ၣ် အိၣ်မျိုးမျိုး ပနၤမးတဘၣ်ဘၣ်. ပအီကိးမုၢ်နံၤဒဲးလီၤ. ကစၢ်ယွၤကလုၢ်ကထါစ့ၢ်ကီးန့ၣ် အိၣ်စ့ၢ်ကီးလၢဟံၣ်ပူၤလီၤ. တဘျီတခီၣ်န့ၣ် ပတဖးဘၣ်, ပဖးတမုာ်ဘၣ်. မ့မ့ၢ်လၢပ phone ဟီဒီး ပကွၢ်လီၤ ပတူၢ်လဲၤလိာ် တူၢ် 1 နၣ်ရံၣ် 2 နၣ်ရံၣ် ပတူၢ်ကဲ, မ့မ့ၢ်ကစၢ်ယွၤကလုၢ်ကထါန့ၣ် ပကဖးလၢအယံၤကတၢၢ် 1 နၣ်ရံၣ် 2 နၣ်ရံၣ် ပဖးတကဲဘၣ်. ခီဖျိလၢ ဟီၣ်ခိၣ်ဝဲအံၤန့ၣ် မုၣ်ကီၤလံၢ် အတၢ်ဆၢကတီၢ်တအိၣ်အါလၢၤဘၣ်. လံာ်စီဆှံတဲဒၣ်အဃိန့ၣ် မုၣ်ကီၤလံၢ်န့ၣ် အဲၣ်ဒိးဟ့ၣ်နၤတၢ်ဆၢကတီၢ်လၢ နသုတကွၢ်လီၤကစၢ်ယွၤကလုၢ်ကထါရံၣ် မုၣ်ကီၤလံၢ်ကးပံာ်ဃာ်နမဲာ်သၣ်ချံ. အဃိန့ၣ် ပတၢ်အိၣ်မူန့ၣ် ပမ့ၢ်လဲၤတၢ်လၢပနီၢ်ခိန့ၣ် ပလီၤဘှံးပစၢ်လီၤ ပမၤနၢၤတၢ်တသ့ဘၣ်. အဃိန့ၣ် ပဘၣ်ပျဲကစၢ်ယွၤသးစီဆှံမၤစၢၤပှၤလၢ အကထုးထီၣ်န့ၢ်ပှၤတၢ်ကၢၣ်တၢ်ကျူ တၢ်မံကၠိမံခ့ တၢ်မံခ့မံသပ့ၤ လၢတၢ်ကၢၣ်ကွၢ်ကစၢ်ယွၤကလုၢ်ကထါ တၢ်ကၢၣ်ကနၣ်ကစၢ်ယွၤကလုၢ်ကထါ တၢ်ကၢၣ်ဖးကစၢ်ယွၤကလုၢ်ကထါ တၢ်ကၢၣ်ဘါထုကဖၣ် တၢ်သ့ၣ်တဖၣ်န့ၣ် ပဘၣ်မၢကစၢ်ယွၤသးစီဆှံ မၤစၢၤပှၤဒ်သိး အကဟးထီၣ်ဝံၤလၢပတၢ်အိၣ်မူပူၤ ဒီးပကဖးကစၢ်ယွၤကလုၢ်ကထါ ဒီးပကဒိကနၣ်ကစၢ်ယွၤကလုၢ်ကထါ. ဟီၣ်ခိၣ်တဘ့ၣ်အံၤ တၢ်လၢတၢ်ပှဲၤဒုး အတအိၣ်ဒီးပှၤကညီနီတဂၤဘၣ်. ဘၣ်ဆၣ်န့ၣ် ခဲခဲန့ၣ် ယအဲၣ်ဒိးတဲတၢ်ဆၢကတီၢ်ခဲန့ၣ် တၢ်အီကူအီပှဲၤ, နမ့ၢ်အဲၣ်ဒိးကနၣ်ကစၢ်ယွၤကလုၢ်ကထါ လၢ YouTube ပူၤ လၢ Facebook ပူၤ ကစၢ်ယွၤအခ့အပှၤ ပှၤစံၣ်တဲၤတဲလီၤတၢ်သးခုကစီၣ်အိၣ်ဒီဒူၣ်, နအဲၣ်ဒိးကနၣ် နကနၣ်န့ၢ်ကိးဆၢကတီၢ်ဒဲး နကနၣ်န့ၢ် 24 hour လီၤ. ကစၢ်ယွၤကလုၢ်ကထါအိၣ်စ့ၢ်ကီးလၢနဟံၣ် နအဲၣ်ဒိးဖး နဖးန့ၢ် 24 hour တၢ်ဆၢကတီၢ်အိၣ် ပသးဟီဒုးန့ၣ် လၢပကဖးကစၢ်ယွၤကလုၢ်ကထါ လၢပကဒိကနၣ်ကစၢ်ယွၤကလုၢ်ကထါန့ၣ် ပတအဲၣ်ဒိးဖးဘၣ် ပတအဲၣ်ဒိးဒိကနၣ်ဘၣ်. ခီဖျိလၢ မုၣ်ကီၤလံၢ်န့ၣ် ဟဲလ့ပစီပခိၣ်နူာ် မုၣ်ကီၤလံၢ်ဒုးထံၣ်ပှၤတၢ်လၢ phone ပူၤ ပကွၢ်ထဲတၢ်မူခွ့ၣ်တခါတခါတခါ တၢ်ကစီၣ်အမ့ၢ်မတၤဒုး တၢ်သ့ၣ်တဖၣ်န့ၣ် ထုးန့ၢ်ပသး ဒီးပှၤဆီၣ် game မ့ၢ်ဂ့ၤ ကွၢ်တၢ်မူခွ့ၣ်တကဆှီမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ထုးန့ၢ်ပသး. မ့မ့ၢ်လၢကစၢ်ယွၤကလုၢ်ကထါ ပမ့ၢ်ထံၣ်အီၤ ပဆီၣ်တလၢကွံာ်. အဃိန့ၣ် ဖဲပအိၣ်မူဒံးအဆၢကတီၢ်န့ၣ် ပဘၣ်မၢကစၢ်ယွၤသးစီဆှံ လဲၤတၢ်ဒီးပှၤ မၤစၢၤပှၤဒ်သိး တၢ်သ့ၣ်တဖၣ်မုၣ်ကီၤလံၢ်တၢ်လ့ပစီ သးလၢအကၢၣ်သးလၢအကျူသ့ၣ်တဖၣ်န့ၣ် ကဟးထီၣ်လၢပတၢ်အိၣ်မူပူၤ ဘၣ်မၢကစၢ်ယွၤသးစီဆှံမၤစၢၤပှၤ. တၢ်ဆၢကတီၢ်ဖဲအံၤန့ၣ် မ့ၢ်တၢ်အီကူအီပှဲၤလီၤနီၤ. ပမ့ၢ်အဲၣ်ဒိးကနၣ်ကစၢ်ယွၤကလုၢ်ကထါဒီး ပကနၣ်ဘၣ်ထီဘိလီၤ. ကစၢ်ယွၤကလုၢ်ကထါတဲဝဲဒၣ်လၢ ယအဲၣ်ဒိးဖးပၠးကစၢ်ယွၤကလုၢ်ကထါဖဲတဆၢ တဲဒၣ် လံာ်အၤမိၣ်အဆၢဒိၣ် 8 အဆၢဖိ 11 န့ၣ်တဲဒၣ်, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢယကမၢလီၤတၢ်သၣ်ဝံၤလီၤဒိ လၢထံဧိၤကီၢ်ဧိၤအပူၤလီၤ. တၢ်သၣ်ဝံၤလီၤဒိလၢကိၣ်မ့ၢ်ဂ့ၤ, တၢ်သူအသးလၢထံမ့ၢ်ဂ့ၤ တမ့ၢ်ဘၣ်. မ့ၢ်တၢ်သၣ်ဝံၤလီၤဒိလၢတၢ်နၢ်ဟူယွၤအကလုၢ်ကထါလီၤ. တၢ်သၣ်ဝံၤလီၤဒိအမုၢ်နံၤန့ၣ် ဟဲဘူးထီၣ်လံ. ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်ဧၢ, တၢ်ဆၢကတီၢ်ခဲခဲန့ၣ် တၢ်အီၣ်ကူအီပှဲၤ တၢ်လၢတၢ်ပှဲၤအဆၢကတီၢ်လီၤ. တၢ်သၣ်ဝံၤလီၤဒိအမုၢ်နံၤန့ၣ် ဟဲဘူးထီၣ်လံ. ကစၢ်ယ့ၣ်ၡူးခရံာ်ဒီးကဟဲက့ၤဘူးထီၣ်လံ. ယဒီပုၢ်ဝဲၢ်လၢတပီၢ်ယၢ်လီၤသးဘၣ်သ့ၣ်တဖၣ်န့ၣ် ဝံသးစူၤပီၢ်ယၢ်လီၤက့ၤသးဒီးဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်, ကစၢ်ယ့ၣ်ၡူးခရံာ်အိၣ်ခိးနၤ, ကစၢ်ယ့ၣ်ၡူးခရံာ်အဲၣ်နၤ. ခဲခဲန့ၣ် တၢ်သၣ်ဝံၤလီၤဒိစ့ၢ်ကီးန့ၣ် ဟဲဘူးထီၣ်လံ. ကစၢ်ယ့ၣ်ၡူးခရံာ်ကဟဲက့ၤအဆၢကတီၢ်ဖဲလဲၣ်န့ၣ် ပှၤတသ့ၣ်ညါနီတဂၤဘၣ်. အဃိန့ၣ် တၢ်သၣ်ဝံၤလီၤဒိလၢကိၣ်တမ့ၢ်ဘၣ် တဲဒၣ် ကစၢ်ယွၤကလုၢ်ကထါတဲလၢ တဲဒၣ်နီၤ, တၢ်သၣ်ဝံၤလီၤဒိလၢတၢ်သူအသးလၢထံတမ့ၢ်ဘၣ်. တၢ်သၣ်ဝံၤလီၤဒိလၢ တၢ်နၢ်ဟူကစၢ်ယွၤကလုၢ်ကထါ. ဖဲလၢပအိၣ်မူဆၢကတီၢ်ခဲန့ၣ် ပအဲၣ်ဒိးနၢ်ဟူကစၢ်ယွၤကလုၢ်ကထါန့ၣ် ပနၢ်ဟူဘၣ်ကိးဆၢကတီၢ်ဒဲးလီၤ. ပတူလီၤပဖိ, ပကွၢ်လီၤလံာ်စီဆှံ, ပဖးလံာ်စီဆှံ, တၢ်ဆၢကတီၢ်အိၣ်ဝဲလီၤ. ခဲခဲန့ၣ် တုၤလၢခဲဂီၤတၢ်သၣ်ဝံၤလီၤဒိမ့ၢ်အိၣ်ထီၣ်လၢ ပအဲၣ်ဒိးနၢ်ဟူကစၢ်ယွၤကလုၢ်ကထါသ့ၣ် ပတနၢ်ဟူဘၣ်လၢၤဘၣ်. ပအဲၣ်ဒိးကွၢ် Facebook, အဲၣ်ဒိးကနၣ်လၢ YouTube ပူၤ, ကစၢ်ယွၤကလုၢ်ကထါန့ၣ်သ့ၣ် ပဃုတဘၣ်လၢၤဘၣ်. ဖဲလၢအမဲာ်ညါန့ၣ်တဲဒၣ်လၢ ဒီးပှၤကဟးဝ့ၤဝီၤလၢပီၣ်လဲၣ်တပူၤ ဆူပီၣ်လဲၣ်တပူၤ တဲဒၣ်, ဒီးကဃ့ၢ်ဝ့ၤဝီၤတၢ်လၢကလံၤစိးတခီ ဆူမုၢ်ထီၣ်တခီဒ်သိးကဃုယွၤအကလုၢ်လီၤ. ဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်. ပှၤကဃ့ၢ်ဝ့ၤဝီၤလၢမုၢ်နုာ်တနီၤ လၢမုၢ်ထီၣ်တနီၤခဲဂီၤန့ၣ် တဲဒၣ်နီၤ, ဆူမုၢ်ထီၣ်တခီလၢမုၢ်နုာ်တခီနီၤ ကစံၣ်ဝ့ၤဝီၤတဲဒၣ်နီၤ, ဘၣ်ဆၣ်ဒီးကဃုကစၢ်ယွၤကလုၢ်ကထါ, ဒ်သိးကကနၢ်ဟူဘၣ်က့ၤကစၢ်ယွၤကလုၢ်ကထါ ပှၤကညီသ့ၣ်တဖၣ်န့ၣ်, ဘၣ်ဆၣ်န့ၣ် တထံၣ်န့ၢ်ဘၣ်လၢၤဝဲဘၣ်. ဖဲအခါန့ၣ် ဖဲအဆၢကတီၢ်ခဲန့ၣ် ပထံၣ်န့ၢ်ကစၢ်ယွၤကလုၢ်ကထါ ပဖးသ့ ပဒိကနၣ်သ့, တုၤလၢတၢ်သၣ်ဝံၤလီၤဒိမ့ၢ်ဟဲတုၤအိၣ်ပှၤလီၤန့ၣ် လံာ်စီဆှံကွဲးဖျါဒၣ်လၢ ပှၤသ့ၣ်တဖၣ်န့ၣ် ပှၤကညီသ့ၣ်တဖၣ်န့ၣ် ကဃုကစၢ်ယွၤကလုၢ်ကထါ, ဘၣ်ဆၣ်န့ၣ် တထံၣ်န့ၢ်လၢၤဘၣ်. ဆၢကတီၢ်ဖဲခဲအံၤန့ၣ် မ့ၢ်တၢ်အီၣ်ကူအီပှဲၤ မ့ၢ်တၢ်လၢတၢ်ပှဲၤ လၢနီၢ်ခိနီၢ်သးခံပာ်လၢာ်လီၤ. ဒီပုၢ်ဝဲၢ်ဖဲပအိၣ်မူအခါ မ်ပကဒိကနၣ်သကိးကစၢ်ယွၤကလုၢ်ကထါ လၢကစၢ်ယွၤအခ့အပှၤ စံၣ်တဲၤတဲလီၤကစၢ်ယွၤကလုၢ်ကထါ, ဒီးပကဖးန့ၢ်ကစၢ်ယွၤကလုၢ်ကထါ, ဒီးပကဃ့ဘါထုကဖၣ်န့ၢ်တၢ်လၢပှၤစီဆှံသ့ၣ်တဖၣ်အဂီၢ်, ဘါထုကဖၣ် ဆိၣ်ဂ့ၤနဟံၣ်ဖိဃီဖိအတၢ်အိၣ်မူအတၢ်လဲၤကျဲ, ပတၢ်အိၣ်မူပတၢ်လဲၤကျဲလၢပကခီၣ်ခါ, ပကခါထီၣ်ခီၣ်ခါလၢ နံၣ်သီလါသီတၢ်ကမၤသးဒီးပှၤဒ်လဲၣ်ပတသ့ၣ်ညါဘၣ်. ဒိးသန့ၤသးလၢကစၢ်ယွၤ ဖဲပအိၣ်မူခါဒီပုၢ်ဝဲၢ်, ပမ့ၢ်ဒိးသန့ၤသးလၢကစၢ်ယွၤန့ၣ် ကစၢ်ယွၤန့ၣ် ကလဲၤတၢ်ဒီးပှၤ ကအိၣ်ဒီးပှၤ, ဒီးပကဘၣ်ဆိၣ်ဂ့ၤလီၤ. ဖဲပအိၣ်မူလၢဟီၣ်ခိၣ်အံၤမ့ၢ်ဒၣ်တၢ်တကၠိၢ်တၢ်တလီၢ်လီၤ. လံာ်စီဆှံတဲဒၣ်လၢ ပတၢ်အိၣ်မူဒ်သိးဘှ့ၣ်လီၤတဖျၢၣ်ဖိန့ၣ် လီၤမၢ်ကွံာ်လီၤ. ဖဲပအိၣ်မူအခါန့ၣ် ဒိးသန့ၤအသးလၢကစၢ်ယွၤ, လဲၤတၢ်လၢကစၢ်ယွၤအဂံၢ်ဘါ, ဒီးပကမၤနၢၤတၢ်လီၤ. ကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဒၣ်လၢ သုအိၣ်လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်န့ၣ် ပာ်သုသးခူတလ့ၢ်တက့ၢ်. အိၣ်နဲဆိးနဲလၢနကလုၢ်ကထါ တုၤလၢတၢ်လၢတၢ်ပှဲၤတစုတက့ၢ်. ဒီပုၢ်ဝဲၢ်, ယတၢ်ဟ့ၣ်ဂံၢ်ဟ့ၣ်ဘါတနံၤအံၤ ယနာ်လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်, ဖဲန့ၣ်တၢ်အီၣ်ကူအီပှဲၤ အဆၢကတီၢ်လၢပနၢ်ဟူဘၣ်ကစၢ်ယွၤကလုၢ်ကထါ free ပတဘၣ်ပှ့ၤကနၣ်လၢစ့ဘၣ်. တုၤလၢတၢ်သၣ်ဝံၤလီၤဒိမ့ၢ်ဟဲတုၤခဲဂီၤန့ၣ် ပကဃုထံၣ်အီၤဘၣ်ဆၣ်န့ၣ် ပတထံၣ်ဘၣ်လၢၤဘၣ်. ခဲခဲန့ၣ် ဖဲလၢပန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် ပမူဒီးဆၢကတီၢ်န့ၣ် ပဟံၣ်အိၣ်ဒီးလံာ်စီဆှံဆၢကတီၢ်န့ၣ် ကွၢ်လီၤဖးစ့ၢ်ကီးတဘျီတဘျီ, အဝဲန့ၣ်မ့ၢ်တၢ်လၢပမၤလၤကပီၤကစၢ်ယွၤဒီးပအဲၣ်ဆၢကစၢ်ယွၤလီၤ. ပဝဲဒၣ်န့ၣ် ပတဂ့ၤဘၣ်, ပတဂ့ၤနုာ်လီၤပသးဘၣ်, ပတၢ်ဂ့ၤတၢ်ဝါတအိၣ်နီတမံၤဘၣ်. ပှၤလၢအဂ့ၤန့ၣ် အိၣ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤ လၢအအဲၣ်ပှၤလၢဘၣ်အဲၣ်ဒိးသံသးထိၣ်ဆံညါလိၤ လၢနၤယၤပတၢ်ဒဲးဘးလီၤ. ကစၢ်ယ့ၣ်ၡူးခရံာ်ဂ့ၤဝဲ ခီဖျိလၢကစၢ်ယွၤအဘျုးအဖှိၣ်လီၤ. တမ့ၢ်လၢပတၢ်မၤဂ့ၤမၤဝါဘၣ်. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အဲၣ်ဘၣ်ပှၤဒီးကစၢ်ယွၤအတၢ်သးကညီၤပှၤလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်. အၤမ့ၣ်.